မၤတၢ် အဆၢဒိၣ် 13။ ဒီးဝံဒီးသရၣ်တနီၤနီၤ, ဒ်ပစံးတၢ်အသိး, စီၤဘၣ်နၤဘၣ်, ဒီးစီၤစူၤမ့ၣ်အိၣ်လၢပှၤကိးဝဲလၢစီၤနံက့ၤ, ဒီးပှၤကုရ့န့ဖိစီၤလူကံၤ, ဒီးစီၤမနၤအ့ၣ်လၢအဒိၣ်ထီၣ်ဃုာ်ဒီးပဒိၣ်ဟ့ရိာ်, ဒီးစီၤစီလူးသ့ၣ်တဖၣ်အိၣ်ဝဲလၢတၢ်အိၣ်ဖှိၣ်အပူၤလၢအၤတံၤအီၣ်န့ၣ်လီၤ. ဒီးဖဲအမၤကစၢ်အတၢ်, ဒီးဒုးတၢ်အီၣ်တၢ်အီဖၢမုၢ်ဒီး, သးစီဆှံန့ၣ်စံးဝဲဒၣ်, နီၤဖးန့ၢ်ယၤလၢစီၤဘၣ်နၤဘၣ်, ဒီးစီၤစီလူးလၢတၢ်မၤလၢယကိးက့ၤအီၤအဂီၢ်တက့ၢ်. တုၤနုၤတစုဒုးတၢ်အီၣ်တၢ်အီ, ဒီးဘါထုကဖၣ်တၢ်, ဒီးပာ်အစုလၢအလိၤဒီးပျၢ်အီၤလီၤ. မၤသးဒ်န့ၣ်ဒီး, အဝဲသ့ၣ်ဒိးမၢအသးလၢသးစီဆှံန့ၣ်ဒီး, လဲၤလီၤဝဲဆူစ့လူကံၤလီၤ. ဒီးဟးဖးဖဲန့ၣ်ဒီး, ဒိးကဘီဆူကူပြူးလီၤ. ဒီးတုၤဝဲလၢစလၤမံအပူၤဒီး, စံၣ်တဲၤတဲလီၤယွၤအကလုၢ်အကထါလၢပှၤယူဒၤဖိအဘူၣ်ဘျီၣ်တဖၣ်အပူၤလီၤ. ဒီးအိၣ်ဝဲဒီးစီၤယိၤဟၣ်လၢပှၤမၤစၢၤအီၤလီၤ. ဒီးလဲၤခီဂာ်ကိးဒီကိးညါပၢၢ်လၢပၤပုးဒီး, ထံၣ်ပှၤမၤကူးဖိ, ဝံအဘျၣ်, ပှၤယူဒၤဖိအမံၤစီၤဘၣ်ယ့ၣ်ၡူးတဂၤလီၤ. အဝဲန့ၣ်အိၣ်ဒီးကီၢ်အပဒိၣ်, ပှၤအသူၣ်ဆးအသးဆးစီၤစ့ၢ်ကံပီလူးလီၤ. အဝဲဒၣ်တၢ်မိၣ်နၢ်ဟူအသးလၢယွၤအကလုၢ်အကထါ, ဒီးကိးက့ၤစီၤဘၣ်နၤဘၣ်ဒီးစီၤစီလူးလီၤ. မ့မ့ၢ်စီၤအ့လူမး, ပှၤမၤကူးဖိတဂၤ, အဂ့ၢ်ဒ်အံၤ, အမံၤအခီပညီမ့ၢ်ဒ်န့ၣ်, ဃုမၤဃၣ်ကွံာ်ကီၢ်အပဒိၣ်အသးလၢတၢ်စူၢ်တၢ်နာ်န့ၣ်လီၤ. ဒီးစီၤစီလူး, ဒ်ပစံးတၢ်အသိးစီၤပီလူးတဂၤ, လၢထီၣ်ပှဲၤထီၣ်ဒီးသးစီဆှံ, ဒီးကွၢ်ထံအီၤ, ဒီးစံးဝဲဒၣ်, ပှၤလၢပှဲၤဒီးတၢ်လီတၢ်ဝ့ၤ, ဒီးတၢ်အၢတၢ်သီခဲလၢာ်, မုၣ်ကီၤလံၢ်အဖိခွါ, တၢ်တီတၢ်လိၤခဲလၢာ်အဒုၣ်အဒါတဂၤဧၢ, နဘိးကဒါကွံာ်ယွၤအကျဲတီကျဲလိၤန့ၣ် နတအိၣ်ကတီၢ်ဘၣ်ဧါ. ဒီးကွၢ်ကွၢ်, ခဲကနံၣ်အံၤ ယွၤအစုအိၣ်လၢနလိၤ, ဒီးနကအိၣ်မဲာ်ဘျီၣ်, ဒီးနတထံၣ်ဘၣ်မုၢ်ဧိၤလါဧိၤတုၤအကတီၢ်ဘၣ်လီၤ. ဒီးတၢ်အၢၣ်, ဒီးတၢ်ခံးလီၤဘၣ်အီၤတကီၢ်ခါ, ဒီးဟးဝ့ၤဝီၤဃုပှၤဆှၢအီၤလၢအစုလီၤ. တုၤနုၤတဘျီ, ကီၢ်အပဒိၣ်ထံၣ်တၢ်မၤအသးဒီး, ပာ်အသးကမၢကမၣ်လၢကစၢ်အတၢ်သိၣ်တၢ်သီအဃိ, ဒီးစူၢ်က့ၤနာ်က့ၤဝဲလီၤ. ဒီးစီၤပီလူးဒီးပှၤအိၣ်ဒီးအီၤတဖၣ် ဟးထီၣ်ဝဲလၢပၤပုး, ဒီးလဲၤဝဲဆူပ့ၤက့ၤလၢအဘၣ်ဃးဒီးပၣ်ဖုလံလီၤ. ဒီးစီၤယိၤဟၣ်ဟးဖးဒီးအီၤ, ဒီးက့ၤက့ၤဝဲဆူယရူၤၡလ့ၣ်လီၤ. ဒီးအဝဲသ့ၣ်ဟးထီၣ်လၢပ့ၤက့ၤ, ဒီးလဲၤဝဲဆူအၤတံၤအီၣ်လၢအဘၣ်ဃးဒီးကီၢ်ပံၤစံဒံ, ဒီးလၢမုၢ်အိၣ်ဘှံးအနံၤန့ၣ်, လဲၤနုာ်ဝဲဆူဘူၣ်ဘျီၣ်ပူၤဒီးဆ့ၣ်နီၤဝဲလီၤ. ဒီးပှၤဖးလံာ်တၢ်သိၣ်တၢ်သီဒီးဝံတဖၣ်အကလုၢ်အကထါဝံၤဒီး, ပှၤဘူၣ်ဘျီၣ်အခိၣ်တဖၣ်မၢပှၤလဲၤစံးဘၣ်အီၤ, ပှၤပုၢ်သ့ၣ်ဝဲၢ်သ့ၣ်ဧၢ, တၢ်ကတိၤသဆၣ်ထီၣ်ပှၤဂီၢ်မုၢ်အခံမ့ၢ်အိၣ်ဒီးသုဒီးကတိၤတၢ်တက့ၢ်. ဒီးစီၤပီလူးဂဲၤဆၢထၢၣ်, ဒီးဝံၢ်ဝၢ်အစု, ဒီးစံးဝဲဒၣ်, ပှၤအံၣ်စရ့လးဖိ, ဒီးပှၤပျံၤယွၤသ့ၣ်ဧၢ, ဒိကနၣ်တက့ၢ်. ပှၤတကလုာ်အံၤအကစၢ် ဃုထၢပပၢ်သ့ၣ်, ဒီးပာ်ထီၣ်ပာ်ထီပှၤဂီၢ်မုၢ်န့ၣ် ဖဲအအိၣ်တမှံၤလၢကီၢ်အဲၤကူပတူးအပူၤ, ဒီးစိာ်ထီၣ်ကွံာ်အီၤဖဲန့ၣ် လၢအစုယူာ်ထီၣ်အသးလီၤ. ဒီးလုၢ်အီၣ်လုၢ်အီအီၤလၢပှၢ်မုၢ်ကနၢအနံၣ် 40 ဃၣ်ဃၣ်လီၤ. ဒီးဟီထီၣ်ကွံာ်ပှၤနွံကလုာ်လၢကီၢ်ကနၤဟၣ်, ဒီးဟ့ၣ်လီၤအထံအကီၢ်လၢတၢ်န့ၢ်သါအဂီၢ်လီၤ. ဒီးလၢခံက့ၤဟ့ၣ်လီၤအပှၤစံၣ်ညီၣ်ကွီၢ်တဖၣ်, တုၤလီၤလၢဝံစီၤၡမူၤအ့လးအနံၣ် 450 ဃၣ်ဃၣ်လီၤ. ဒီးလၢခံက့ၤန့ၣ် အဝဲသ့ၣ်ဃ့စီၤပၤ, ဒီးယွၤဟ့ၣ်အီၤလၢပှၤဘံၣ်ယၤမံၣ်အဒူၣ်ဖိ, စီၤကံၣ်အဖိခွါ, စီၤစီလူးပှဲၤထီၣ်အနံၣ် 40 လီၤ. ဒီးပာ်ကွံာ်အီၤဒီးပာ်ထီၣ်စီၤဒၤဝံးလၢစီၤပၤ, ဒီးအုၣ်အသးလၢအဂီၢ်ဒီးစံးဝဲဒၣ်, ယထံၣ်န့ၢ်ပှၤလၢအဘၣ်ယသးတဂၤ, လၢအကမၤတၢ်ခဲလၢာ်ဖဲယသး, စီၤယံၤၡဲအဖိခွါ, စီၤဒၤဝံးလီၤ. လၢအဝဲဒၣ်အချံအသၣ်, ဒ်အစံးပာ်ဝဲအသိး, ယွၤဒုးအိၣ်ထီၣ်ပှၤအုၣ်က့ၤခီၣ်က့ၤတၢ်, ယ့ၣ်ၡူးလၢအံၣ်စရ့လးအဂီၢ်လီၤ. လၢအဝဲဒၣ်န့ၣ် တချုးဟဲဒံးဘၣ်ဒီး, စီၤယိၤဟၣ်စံၣ်တဲၤတဲလီၤတၢ်ဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤပသး လၢပှၤအံၣ်စရ့လးဖိခဲလၢာ်လီၤ. ဒီးဖဲစီၤယိၤဟၣ်မၤအတၢ်ကလၢာ်တ့ၢ်ဒီး စံးဝဲဒၣ်, သုဆိကမိၣ်လၢယမ့ၢ်မတၤတဂၤလဲၣ်. တမ့ၢ်ဘၣ်ယၤဘၣ်. ဘၣ်ဆၣ်ဒီးကွၢ်ကွၢ်, ပှၤဟဲလၢယလီၢ်ခံတဂၤ, လၢအခီၣ်အခီၣ်ဖံးန့ၣ် ယဃ့ၢ်လီၤယတကြၢးဘၣ်ယဲဘၣ်. ပှၤပုၢ်သ့ၣ်ဝဲၢ်သ့ၣ်, စီၤအၤဘြၤဟၣ်အဖိခွါတဖၣ်, ဒီးပှၤပျံၤယွၤလၢသုကျါသ့ၣ်ဧၢ, တၢ်အုၣ်က့ၤခီၣ်က့ၤအကလုၢ်ကထါအံၤ တၢ်ဟ့ၣ်ယုၢ်သုလီၤ. အဂ့ၢ်ဒ်အံၤ, ပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤ အပဒိၣ်ပပှၢ်တသ့ၣ်ညါဘၣ်အီၤဒီး ဝံတဖၣ်အကလုၢ်အကထါ လၢပှၤဖးကိးမုၢ်အိၣ်ဘှံးအနံၤဒဲးန့ၣ်သတးဒီး, မၤလၢထီၣ်ပှဲၤထီၣ်ဝဲဒီးစံၣ်ညီၣ်ဃာ်အီၤလီၤ. ဒီးဂ့ၤဘၣ်သံအတၢ်ကမၣ်တထံၣ်န့ၢ်ဘၣ်နာ်သက့ဒီး, ဃ့ကညးစီၤပံလး ဒ်သိးအကမၤသံအီၤလီၤ. ဒီးတုၤအဝဲသ့ၣ်မၤလၢထီၣ်ပှဲၤထီၣ်ကယဲၢ်တၢ်ကွဲးအသးလၢအဂ့ၢ်အကျိၤ, စိာ်လီၤကွံာ်အီၤလၢထူၣ်အလိၤ, ဒီးပာ်နုာ်အီၤလၢတၢ်သွၣ်ခိၣ်အပူၤလီၤ. ဘၣ်ဆၣ်ဒီးယွၤဒုးဂဲၤဆၢထၢၣ်က့ၤအီၤလၢတၢ်သံလီၤ. ဒီးအိၣ်ဖျါထီၣ်လၢပှၤဟဲပိာ်အခံ လၢကၤလံၤလါ ဆူယရူၤၡလ့ၣ်သ့ၣ်တဖၣ်အမဲာ်ညါ အါနံၤအါသီလီၤ. အဝဲသ့ၣ်မ့ၢ်ပှၤအုၣ်အသးလၢပှၤဂီၢ်မုၢ်အမဲာ်ညါခဲကနံၣ်အံၤလီၤ. ဒီးပဝဲဒၣ်အံၤ ပစံၣ်တဲၤတဲလီၤသုလၢတၢ်သးခုအကစီၣ် လၢတၢ်စံးပာ်အီၤလၢပပၢ်သ့ၣ်တဖၣ်လီၤ. ယွၤဒုးဂဲၤဆၢထၢၣ်က့ၤယ့ၣ်ၡူးသတးဒီး, မၤလၢထီၣ်ပှဲၤထီၣ်တၢ်အံၤ လၢအဝဲသ့ၣ်အဖိပဝဲဒၣ်အဂီၢ်, ဒ်တၢ်ကွဲးအသးလၢလံာ်စံးထီၣ်ပတြၢၤခံတီၤတတီၤအသိး, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိာ်ထီၣ်လံနၤလၢမုၢ်မဆါတနံၤအံၤလံ. လၢန့ၣ်အမဲာ်ညါ ဒုးဂဲၤဆၢထၢၣ်က့ၤအီၤလၢတၢ်သံ, ဒ်သိးအသုတက့ၤလၢၤဆူတၢ်အုၣ်တၢ်ကျၢၤတဂ့ၤ. ဒီးစံးဝဲဒ်အံၤ, ယကဟ့ၣ်သုလၢတၢ်စံးပာ်အစီအဆှံ, ဒီးအဂၢၢ်အကျၢၤဘၣ်ဃးဒီးစီၤဒၤဝံးလီၤ. မ်ဒ်န့ၣ်ဒီး လၢတပူၤဒၣ်တၢ်စံးဝဲဒၣ်, နတဒုးထံၣ်ဘၣ်နပှၤစီဆှံလၢတၢ်အုၣ်သံဘၣ်. အဂ့ၢ်ဒ်အံၤ, စီၤဒၤဝံးမၤပှၤတစိၤဒီးအီၤအတၢ် ဒ်ယွၤအသးအသိးန့ၣ်ဝံၤဒီး မံဝဲ, ဒီးပှၤပာ်ဖှိၣ်အီၤဒီးအပၢ်တဖၣ်ဒီး ထံၣ်တၢ်အုၣ်သံလီၤ. မ့မ့ၢ်ပှၤလၢယွၤဒုးဂဲၤဆၢထၢၣ်က့ၤအီၤတဂၤအံၤ တထံၣ်ဘၣ်တၢ်အုၣ်သံဘၣ်. မၤသးဒ်န့ၣ်ဒီး ပှၤပုၢ်သ့ၣ်ဝဲၢ်သ့ၣ်ဧၢ, သ့ၣ်ညါသုဝဲလၢတၢ်စံၣ်တဲၤတဲလီၤသုလၢတၢ်ပူၤဖျဲးတၢ်ဒဲးဘးလၢအဝဲဒၣ်အဃိတက့ၢ်. ဒီးပှၤခဲလၢာ်လၢအစူၢ်က့ၤနာ်က့ၤဝဲန့ၣ် ပူၤဖျဲးဒီးကယဲၢ်တၢ်လၢစီၤမိၤၡ့အတၢ်သိၣ်တၢ်သီ မၤပူၤမၤဖျဲးအီၤတသ့ဘၣ်န့ၣ် လၢအဝဲဒၣ်အဃိလီၤ. မၤသးဒ်န့ၣ်ဒီး ဒ်သိးတၢ်လၢဝံကတိၤတၢ်န့ၣ် သုတဘၣ်လၢသုလိၤတဂ့ၤဒီး ပလီၢ်သုသးတက့ၢ်. ပှၤလၢအမၤတရီတပါတၢ်သ့ၣ်ဧၢ, ကွၢ်, ဒီးကမၢကမၣ်, ဒီးဟါမၢ်တက့ၢ်. အဂ့ၢ်ဒ်အံၤ, ယမၤတၢ်မၤလၢသုနံၤသုသီ, တၢ်မၤလၢပှၤမ့ၢ်စံးဘၣ်သု ဘၣ်ဆၣ်ဒီးသုတနာ်ဘၣ်လ့ၤတက့ၢ်ဘၣ်န့ၣ်လီၤ. ဒီးပှၤဟးထီၣ်ဝဲအဖၢမုၢ်ဒီး, ဒ်သိးအဝဲဒၣ်ကစံၣ်တဲၤတဲလီၤတၢ်အကလုၢ်အကထါအံၤ လၢမုၢ်အိၣ်ဘှံးအနံၤခဲကိာ်တဘျီဒီး, ဃ့ကညးအီၤလီၤ. ဒီးတၢ်ပျၢ်ပှၤအိၣ်ဖှိၣ်ရိဖှိၣ်ဒီး, ပှၤယူဒၤဖိ, ဒီးပှၤယူးယီၣ်ယွၤလၢအနုာ်လၢပှၤယူဒၤဖိအလုၢ်အလၢ်အါဂၤ, ပိာ်ထီၣ်စီၤပီလူးဒီးစီၤဘၤနၤဘၤအခံလီၤ. ဒီးအဝဲသ့ၣ်ကတိၤတၢ်ဒီးအီၤ, ဒီးသဆၣ်ထီၣ်အခံ, ဒ်သိးအကအိၣ်ဝဲဆိးဝဲလၢယွၤအဘျုးအဖှိၣ်အပူၤလီၤ. ဒီးမုၢ်အိၣ်ဘှံးအနံၤလၢခံတစုဘၣ်ဒီး, ဒ်သိးအကနၢ်ဟူဘၣ်ယွၤအကလုၢ်ဒီး, ပှၤအိၣ်ဖှိၣ်ရိဖှိၣ်ဘူးထီၣ်အကလၢာ်တ့ၢ်ဒီဝ့ၢ်ညါလီၤ. ဘၣ်ဆၣ်ဒီး, တုၤပှၤယူဒၤဖိထံၣ်ပှၤဂီၢ်မုၢ်တဖၣ်န့ၣ်ဒီး, အသးထီၣ်ဆူၣ်ပှဲၤဆၢကလး, ဒီးဂ့ၢ်လိာ်ဘှီလိာ်တၢ်ကတိၤလၢစီၤပီလူးစံၣ်တဲၤတဲလီၤန့ၣ်, ဒီးတဲလိာ်ဃိလိာ်ဝဲဒီးဒုၣ်ဒွဲၣ်တၢ်လီၤ. ဒီးစီၤပီလူးဒီးစီၤဘၤနၤဘၤပာ်အသးခူတလ့ၢ်ဒီးစံးဝဲဒၣ်, ပစံၣ်တဲၤတဲလီၤဆိသုလၢယွၤအကလုၢ်အကထါအလီၢ်အိၣ်လီၤ. ဘၣ်ဆၣ်ဒီး မ့ၢ်သုပာ်ကွံာ်အီၤ, ဒီးသုစံၣ်ညီၣ်လီၤသုသးလၢသုတကြၢးဒိးန့ၢ်ဘၣ်တၢ်မူအထူအယိာ်ဘၣ်သတးဒီး, ကွၢ်ကွၢ်, ပဃၣ်ဃီၤပသးဆူပှၤကလုာ်တဖၣ်အအိၣ်လီၤ. အဂ့ၢ်ဒ်အံၤ, ယွၤမၤလိာ်ပှၤဒ်အံၤ, ယပာ်နၤလၢပှၤကလုာ်တဖၣ်အတၢ်ကပီၤအဂီၢ်, ဒ်သိးနကကဲထီၣ်တၢ်အုၣ်က့ၤခီၣ်က့ၤတၢ် ပၢၢ်လၢဟီၣ်ခိၣ်အကတၢၢ်လီၤ. ဒီးတၢ်န့ၣ်တဖၣ်ပှၤကလုာ်တဖၣ်နၢ်ဟူဒီး, အသးခုထီၣ်, ဒီးစံးထီၣ်ပတြၢၤယွၤအကလုၢ်အကထါလီၤ. ဒီးဖဲဒၣ်ပှၤလၢတၢ်ပာ်အီၤလၢအကန့ၢ်ဘၣ်တၢ်မူလီၤထူလီၤယိာ်တဖၣ်န့ၣ်, စူၢ်က့ၤနာ်က့ၤဝဲလီၤ. ဒီးကစၢ်အကလုၢ်အကထါဟူထီသါလီၤဒီကီၢ်ညါန့ၣ်လီၤ. ဘၣ်ဆၣ်ဒီး, ပှၤယူဒၤဖိသဆၣ်ထီၣ်ပှၤယူးယီၣ်ယွၤ, အိၣ်ဒီးအလၤကပီၤ, ပိာ်မုၣ်တဖၣ်ဒီးဝ့ၢ်ပဒိၣ်ပပှၢ်တဖၣ်အခံ, ဒီးမၤအၢမၤသီစီၤပီလူးဒီးစီၤဘၤနၤဘၤ, ဒီးဟီထီၣ်ကွံာ်အီၤလၢအကီၢ်ပူၤလီၤ. ဘၣ်ဆၣ်ဒီးအဝဲသ့ၣ်တြူာ်လီၤကွံာ်ဟီၣ်ခိၣ်အကမူၣ်လၢအခီၣ်လၢ်ထီဒါအီၤ, ဒီးလဲၤဝဲဆူအံၤကနံၤလီၤ. ဒီးအပျဲၢ်အဘီၣ်လၢထီၣ်ပှဲၤထီၣ်ဒီးတၢ်သးခု, ဒီးသးစီဆှံန့ၣ်လီၤ.